အိးထီၣ် mic. ဟါလၢအဂ့ၤ, နံၤလၢအဂ့ၤကိးဂၤဒဲးလီၤ. ဆိန့ၣ်ပစံးဘျုးဘၣ် ကစၢ်ယွၤအဘျုးဖှိၣ်ဒိၣ်မး လၢကစၢ်ယွၤမၤတၢ်လၢပဂီၢ်လီၤ. တၢ်ကီတၢ်ခဲ တၢ်ကွံတၢ်ဆၢ ဒ်လဲၣ်ဒ်လဲၣ်ဘၣ်ဆၣ်န့ၣ်န့ၣ် ကစၢ်ယွၤအိးထီၣ်ကျဲလၢပဂီၢ်, ကစၢ်ယွၤသုးကျဲၤတၢ်လၢပဂီၢ်, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်, ဘၣ်မနုၤန့ၣ် ပမ့ၢ်တဘူၣ်ထီၣ်ဘါထီၣ်ဘၣ်ယွၤလၢသရိာ်ပူၤ, ဒီးပလၢ live, ပ live လွံၢ် ပကွၢ်ဘၣ် ဒ်အံၤကိးဘျီဒဲးဘၣ်ဆၣ်ဒဲးန့ၣ် ဆၢကတီၢ်ခဲအံၤန့ၣ် ကစၢ်ယွၤန့ၣ် သုးကျဲၤတၢ်လၢပဂီၢ်ဒီး ပအိၣ်သကိးဘၣ်ဒ်အံၤအဃိသတးန့ၣ် ပကဘၣ်စံးဘျုးကစၢ်ယွၤလၢပတၢ်အိၣ်မူပူၤလီၤ. အဃိသတးဒီး ပတၢ်အိၣ်မူပူၤန့ၣ် ပကဘၣ်ဟ့ၣ်ခီလီၤဟ့ၣ်နီၤလီၤစ့ၢ်ကီး တဂၤဘၣ်တဂၤ ကစၢ်ယွၤအတၢ်မၤဂ့ၤလၢပဖီခိၣ်န့ၣ်န့ၣ် ပကဘၣ်အုၣ်စ့ၢ်ကီးပသး, ပကဘၣ်တဲဖျါယွၤအတၢ်မၤဂ့ၤ, ဒီးပကဘၣ်မၤအဂ့ၤကတၢၢ်လၢကစၢ်ယွၤအဂီၢ်လီၤ. တကးဒံးဘၣ် ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိးလီၤ. ဘါထုကဖၣ်တၢ်တထံၣ်ဃီတက့ၢ် လၢတၢ်ခဲလၢာ်အဖီခိၣ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤအဘျုးဖှိၣ်, ဘၣ်မနုၤန့ၣ် ကစၢ်ယွၤန့ၣ် မ့ၢ်တၢ်ဂ့ၤလၢပဝဲသ့ၣ်တဖၣ်အဂီၢ်ထီဘိတထံၣ်ဃီလီၤ. အဃိသတးဒီး တနံၤဘၣ်တနံၤ ပတၢ်အိၣ်မူအိၣ်ဂဲၤ ပတၢ်သးထီၣ်သးလီၤ ပတၢ်ဟူးတၢ်ဂဲၤအဖီခိၣ်န့ၣ်န့ၣ် မ့ၢ်ယွၤအဘျုးဖှိၣ် အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ စံးဘျုးယွၤ, ဒီးပကဘၣ်မ့ၢ်ပှၤလၢအရ့ဒီးယွၤထီဘိန့ၣ်လီၤ. ဟါဒီးဆၢကတီၢ်နၣ်ရံၣ်တနံၤ ဆၢကတီၢ်ခဲအံၤ တၢ်ဂ့ၢ်လၢ ယကတဲ ယကဟ့ၣ်ဂံၢ်ဟ့ၣ်ဘါန့ၣ်မ့ၢ်ဝဲဒၣ် အခိၣ်တီလၢယဃုထၢထီၣ်န့ၣ်မ့ၢ်ဝဲဒၣ် ကလံၤထံးဆှံယွၤဟ့ၣ်ပှၤ ထုကဖၣ်ဒီးစံးဘျုးယွၤ, ကလံၤထံးဆှံယွၤဟ့ၣ်ပှၤ ထုကဖၣ်ဒီးစံးဘျုးယွၤ. ပတၢ်ထုကဖၣ်န့ၣ်မ့ၢ်တၢ်အရ့ဒိၣ်ကတၢၢ်လၢပတၢ်အိၣ်မူပူၤလီၤ. ဘၣ်မနုၤန့ၣ်န့ၣ် ပဝဲသ့ၣ်တဖၣ်ပတၢ်အိၣ်မူ ပတၢ်သးထီၣ်သးလီၤကိးထံၣ်ဒဲးန့ၣ် မ့ၢ်လၢကစၢ်ယွၤအဘျုးအဖှိၣ်လီၤ. တနံၤတနံၤပသးထီၣ်သးလီၤတၢ်န့ၣ် ပဂံၢ်အီၤတကဲဘၣ်. ဒ်န့ၣ်အသိးလီၤ, ကလံၤဆှံလၢကစၢ်ယွၤဟ့ၣ်ပှၤ ပသးဘၣ်ကလံၤဆှံဖိအံၤန့ၣ်န့ၣ် ပဒိးန့ၢ်ဘၣ်န့ၣ် မ့ၢ်ဝဲဒၣ်လၢယွၤအလၤကပီၤအဃိ, ယွၤတၢ်အဲၣ်ပှၤအဃိသတးဒီး အိၣ်ဒီးအလုၢ်အပှ့ၤထဲလဲၣ်န့ၣ်န့ၣ် ပဝဲသ့ၣ်တဖၣ်န့ၣ် မ့ၢ်ပဆိကမိၣ်တဘျီဘျီဧါန့ၣ် ပကဘၣ်ဆိကမိၣ်ထံဆးလီၤက့ၤပသး, ပကဘၣ်သ့ၣ်ညါလီၤက့ၤပတၢ်အိၣ်မူအိၣ်ဂဲၤလၢ ပဟ့ၣ်ဆၢက့ၤယွၤလၢတၢ်မနုၤဒ်လဲၣ်. ကစၢ်ယွၤမ့ၢ်ဃ့ဘၣ်ဃုပှၤ တနံၤဘၣ်တနံၤ ပသးကလံၤဝဲအံၤအပူၤန့ၣ်န့ၣ် မ့ၢ်ပဟ့ၣ်ဆၢက့ၤကဘၣ်န့ၣ်ဧါ. ဘၣ်မနုၤလဲၣ်န့ၣ်န့ၣ် တၢ်လၢ ဆၢကတီၢ်ခဲအံၤပသ့ၣ်ညါလီၤ. နကသးဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် ကသးဘၣ် oxygen အဂီၢ်န့ၣ် လိၣ်ဘၣ်တၢ်အါမး ကဘၣ်ဟ့ၣ်ကျိၣ်စ့အါမးလီၤ. အဃိသတးဒီးပဝဲသ့ၣ်တဖၣ်န့ၣ်န့ၣ် ပဒိးန့ၢ်ဘၣ်ကလံၤခီလီလၢကစၢ်ယွၤဟ့ၣ်ပှၤအံၤန့ၣ် ပကဘၣ်စံးဘျုးယွၤလီၤ. ဒ်န့ၣ်အသိးလီၤ တနံၤဘၣ်တနံၤ ပကအိၣ်မူအီၤ ပကဘၣ်အီၣ်အီလီၤ. အရ့ဒိၣ်မ့ၢ်ဝဲဒၣ် ထံ, ထံမ့ၢ်ရ့ဒိၣ်လၢပဝဲသ့ၣ်တဖၣ်ပတၢ်အိၣ်မူအဂီၢ်လီၤ. ဘၣ်မနုၤန့ၣ် ထံလၢပအီအီၤတနံၤဘၣ်တနံၤန့ၣ် ပမ့ၢ်ဟ့ၣ်ဝဲန့ၣ်န့ၣ် ပဟ့ၣ်တန့ၢ်လီၤတစဲးဘၣ်. ဘၣ်မနုၤန့ၣ်န့ၣ် ပဟးပပှ့ၤအီယံာ်သၢဘူးတဘူး ပဟ့ၣ်ဘၣ်အပှ့ၤလီၤ. တဘူးတဘူးပဟ့ၣ်အပှ့ၤလီၤ. အဒိ ပမ့ၢ်ပှ့ၤအီဒၣ်ထဲယံာ်သၢဘူးကိးနံၤဒဲးန့ၣ်န့ၣ် မ့ၢ်ပမၤကဲဧါ, ပပှ့ၤန့ၢ်ဧါ. ဒီးကစၢ်ယွၤဟ့ၣ်ပှၤထံဝဲအံၤန့ၣ် တဟ့ၣ်တဃ့ပှၤအပှ့ၤဘၣ်. အဃိသတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ် လၢပတၢ်အိၣ်မူပူၤန့ၣ် ပကဘၣ်သံကွၢ်လီၤက့ၤပတၢ်အိၣ်မူ တနံၤတနံၤန့ၣ် ပဟ့ၣ်ဆၢက့ၤကစၢ်ယွၤလၢမနုၤလဲၣ်. မ့ၢ်ပဆၢရ့ဒီးကစၢ်ယွၤလံဧါ. မ့ၢ်ပဟ့ၣ်တၢ်ဆၢကတီၢ်လၢကစၢ်ယွၤလံဧါ. ပအဲၣ်ဒိးလၢပကဟ့ၣ်ဆၢက့ၤကစၢ်ယွၤ တၢ်ဆၢကတီၢ်န့ၣ် ပဟ့ၣ်ကစၢ်ယွၤတဘျီဘျီလံဧါန့ၣ်န့ၣ် ပကဘၣ်ဆိကမိၣ်လီၤ. တၢ်ဆၢကတီၢ်ဖိလၢအိၣ်ဒီးပှၤန့ၣ် ပကဘၣ်ရ့ဒီးယွၤ ကဘၣ်ထုကဖၣ် ကဘၣ်အဲၣ်ဖးအကလုၢ်ကထါန့ၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်အမူဒါလီၤ. ဟီၣ်ခိၣ်တဘ့ၣ်အံၤ အၢထီၣ်သီထီၣ်ဝဲဒိၣ်မး အဃိသတးန့ၣ် ပဝဲသ့ၣ်တဖၣ်န့ၣ်န့ၣ် ကဘၣ်မၤဆူၣ်ထီၣ်ပတၢ်ထုကဖၣ်န့ၣ် အရ့ဒိၣ်ဝဲဒၣ်န့ၣ်လီၤ. အဃိသတးဒီး ပကမၤလိတဟါညါအံၤတၢ်ဂ့ၢ်ဖိခံဘီ တၢ်တဘီန့ၣ်မ့ၢ်ဝဲဒၣ် ကလံၤဆှံလၢပဒိးန့ၢ်အပှ့ၤကလံၤတလိၤတဟ့ၣ်. ကလံၤဆှံဖိလၢပဒိးန့ၢ်န့ၣ် အပှ့ၤကလံၤတလိၤတဟ့ၣ်ဘၣ်. ပဝဲပတၢ်ထုကဖၣ် တၢ်လၢတၢ်ထုကဖၣ်န့ၣ်မ့ၢ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် အတၢ်သးထီၣ်သးလီၤန့ၣ်လီၤ. ပနါဒ့ဝဲအံၤတၢ်သးန့ၣ်န့ၣ် ကစၢ်ယွၤဟ့ၣ်ပှၤလီၤ. ပနါဒ့ဖိအံၤန့ၣ် ပကဘၣ်သးထီၣ်သးလီၤတၢ် ပကဘၣ်နၢတၢ် တၢ်နၢ ပနၢတၢ်န့ၣ် အိၣ်ဒီးအကလုာ်ကလုာ် အနၢမူဧါ အနၢသးဒ်လဲၣ်ဒ်လဲၣ်န့ၣ် ပနၢဘၣ်လီၤ. အဃိသတးဒီး ကလံၤဆှံလၢကစၢ်ယွၤဟ့ၣ်ပှၤလၢပဒိးန့ၢ်ဘၣ်အံၤန့ၣ် ပသးထီၣ်သးလီၤဝဲတနံၤဘၣ်တနံၤန့ၣ် အပှ့ၤကလံၤန့ၣ် တလိၣ်ပဟ့ၣ်ကစၢ်ယွၤဘၣ်. လိၣ်ဒၣ်လီၤလၢ ပကဘၣ်ဟ့ၣ်ဆၢက့ၤကစၢ်ယွၤလၢတၢ်ဆၢကတီၢ်ဖိ လၢကစၢ်ယွၤအဂီၢ် တနံၤတနၣ်ရံၣ်ဖိန့ၣ် မ့ၢ်ပဟ့ၣ်လံဧါ, ပဟ့ၣ်ဆၢက့ၤလံဧါ, ဒီးပဟ့ၣ်လံဧါန့ၣ် ပကဘၣ်ဆိကမိၣ်လီၤက့ၤပသး ပကဘၣ်သ့ၣ်ညါလီၤက့ၤပတၢ်အိၣ်မူလီၤ. ကလံၤန့ၣ် မ့ၢ်ဝဲဒၣ် ကစၢ်ယွၤတံလီၤဝဲလီၤ. အဃိသတးဒီး ပထံၣ်ဘၣ်စ့ၢ်ကီး ကစၢ်ယွၤအဖိခွါလၢမ့ၢ်ကစၢ်ယ့ၣ်ၡူးခရံာ်လၢဟီၣ်ခိၣ်ချၢအံၤ အဝဲမၤတၢ်ဘၣ်တံၢ်စီၣ်အတၢ်လဲၤခီဖျိအပူၤန့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်မ့ၢ်အမ့ၢ်အကျါန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး ဘၣ်ဃးဒီးကလံၤသဝီ ပထံၣ်ဘၣ်လီၤ. ကလံၤစ့ၢ်ကီးန့ၣ်န့ၣ်မ့ၢ်ဝဲဒၣ် အဝဲန့ၣ်ပျံၤဝဲဒၣ် ယွၤအဖိခွါဝဲအံၤ ခီဖျိလၢယွၤအမံၤအဃိန့ၣ် ပထံၣ်လီၤ. ပမ့ၢ်ကွၢ်လၢ ယိၤဟၣ်အဆၢဒိၣ် 6 အဆၢဖိ 18 န့ၣ် တဲဘၣ်ပှၤဒ်လဲၣ်, တနံၤတစုတၢ်ခံးလီၤဒီးယ့ၣ်ၡူးဟဲတတုၤသံးဘၣ်ဆူအအိၣ်ဘၣ်လီၤ. ဒီးကလံၤအူတၢ်ဆူၣ်ဒီးပီၣ်လဲၣ်ဟူးဝးဝဲလီၤ. ဒီးခီဖျိလၢကစၢ်ခရံာ်ဟဲတတုၤဒံးဘၣ်အဃိသတး ကလံၤမုၢ်ဟဲအဝဲသ့ၣ်ပျံၤတၢ်လီၤ. ဘၣ်ဆၣ်ကစၢ်ခရံာ်ဟဲတုၤအီၤန့ၣ် အဝဲသ့ၣ်တဖၣ်တပျံၤတၢ်လၢၤဘၣ်. အဃိသတးန့ၣ်န့ၣ် ကလံၤလၢပဒိးန့ၢ်အီၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤဟ့ၣ်ပှၤ မ့ၢ်တၢ်လၢအရ့ဒိၣ်လၢပဝဲသ့ၣ်တဖၣ်အဂီၢ်အဃိသတးဒီး ပတၢ်အိၣ်မူပူၤန့ၣ် ကလံၤသဝီ ကလံၤမုၢ်ဆူၣ်လၢကဟဲမၤတံာ်တာ်ပှၤန့ၣ်န့ၣ် ပပျံၤအလီၢ်တအိၣ်ဘၣ်. မုၢ်မဆါတနံၤအံၤန့ၣ် ပသ့ၣ်ညါလီၤ. တၢ်ကွၢ်ဆၢၣ်မဲာ်လၢအမ့ၢ်ဝဲဒၣ်တၢ်ဆူးတၢ်ဆါတနံၤန့ၣ် ပှၤအါဂၤဘၣ်ကွၢ်ဆၢၣ်မဲာ်ဝဲ တကးဒံးဘၣ် ပှၤသးသမူသ့ၣ်တဖၣ်ဘၣ်ဟးထီၣ်ဝဲဒၣ် ဟံၣ်ဖိဃီဖိသ့ၣ်တဖၣ် ဘၣ်လီၤဂုာ်လီၤဖး သ့ဒၣ်လဲာ်န့ၣ် တထံၣ်လီၤဘၣ်အသးဘၣ်အိၣ်အါမးလီၤ. တၢ်ဝဲအံၤန့ၣ်န့ၣ် ခီဖျိလၢတၢ်ဆူးတၢ်ဆါဖးဒိၣ်တမံၤအံၤအဃိလီၤ. ပတၢ်အိၣ်မူပူၤန့ၣ် ပတၢ်သးထီၣ်သးလီၤမ့ၢ်တအိၣ်ဘၣ်န့ၣ်န့ၣ် မ့ၢ်ဒၣ်ပသံလီၤ. အဃိသတးန့ၣ်န့ၣ် တၢ်ရ့ဒိၣ်မ့ၢ်ဝဲဒၣ် ကလံၤလၢပကဘၣ်သးထီၣ်သးလီၤဝဲဒၣ်လီၤ. အဃိသတးန့ၣ်န့ၣ် ပကဘၣ်ဆိကမိၣ်လီၤက့ၤပတၢ်အိၣ်မူပူၤလီၤ. ပဘၣ်စံးဘျုးယွၤဖးဒိၣ်လီၤ. ဘၣ်လဲၣ်န့ၣ်န့ၣ် ပအိၣ်မူတနံၤဘၣ်တနံၤ ပသးထီၣ်သးလီၤဝဲန့ၣ် ပတလိၣ်ပဟ့ၣ်အပှ့ၤကလံၤဘၣ်. အပူၤကွံာ်တနံၤခံနံၤလီၤ အနီၢ်တဂၤ တဲလီၤဖိလၢယအိၣ်မးန့ၣ်တဲဝဲဒၣ် သးလိၣ်ဘၣ် သးပာ်လိၣ်ဘၣ် oxygen နီၤ. အပာ်လိၣ်ဘၣ် oxygen လီၤ. ဖဲန့ၣ်န့ၣ် အဝဲစဲးဖိလၢယအိၣ်န့ၣ် ဝဲယကွၢ်လၢလဲၤဖိခိၣ်ကယဲၢ် တီအူ phone number လၢပှၤဟ့ၣ်လီၤ oxygen ဝဲ ယဆဲးခဲလၢာ်လီၤ ဆ့ၣ်နီၤဆဲးဒီတနံၤကျဲလီၤ. ဆဲးဘၣ်ဆၣ်န့ၣ်န့ၣ် တၢ်ပာ်လီၤခိၣ်ဒ်လိာ်တအိၣ်ဘၣ်မး ပမ့ၢ်ဘၣ်တဲန့ၣ် တနီၤနီၤန့ၣ် ဟ့ၣ်ဒၣ်လီၤအထံလီၤ တနီၤနီၤန့ၣ် အဒၢတအိၣ်ဘၣ် တနီၤန့ၣ်လၢာ်လံ ယဆဲးဒီနံၤလီၤ ပဘၣ်ကိၢ်ဘၣ်ဂီၤစ့ၢ် အဝဲနာ်က့ဘၣ်ကိၢ်ဘၣ်ဂီၤလီၤ. ပမ့ၢ်ဘၣ်တဲလၢပဒိၣ် ပဆဲးဒီတနံၤကျဲလီၤ ပတလီၤ ပဆဲးဒီတနံၤကျဲလီၤတန့ၢ်ဘၣ်. ဒီးလၢခံပမ့ၢ်ဘၣ်တဲလၢပူၤန့ၣ် တယံာ်ဘၣ်အဘီဘၣ် ပနီၢ်ဝဲန့ၣ်အပၢ်န့ၣ် စူးကွံာ်အသးလၢ တၢ်ကလံၤဝဲအံၤတလၢတပှဲၤလၢအဂီၢ်အဃိသတးန့ၣ်လီၤ. အဃိသတးန့ၣ် မ့ၢ်တၢ်လီၢ်သးမၤဒိဒိၣ်မးလီၤ. ဘၣ်မနုၤလဲၣ်န့ၣ် ကလံၤလၢပကသါအီၤဝဲအံၤ ပကဒိးန့ၢ်ဘၣ်ကလံၤအသါဝဲအံၤအဂီၢ်န့ၣ် ပကလဲၤပှ့ၤဒီးမးန့ၣ် ပကဘၣ်ဟ့ၣ်အပှ့ၤကလံၤဒိၣ်ဒိၣ်လီၤ. ပကဘၣ်ဟ့ၣ်အပှ့ၤကလံၤဒိၣ်ဒိၣ်ဒီးမးန့ၣ် ပတဒိးန့ၢ်ဘၣ်ဘၣ်. မ့ၢ်တၢ်လီၢ်သးအိၣ်ဒိၣ်မးလီၤ. အဃိသတးန့ၣ် ကဘၣ်စံးဘျုးယွၤလၢပတၢ်အိၣ်မူပူၤ လၢပတၢ်အိၣ်မူကစၢ်ယွၤဟ့ၣ်ပှၤ ကလံၤလၢပကသါထီၣ်သါလီၤဝဲအံၤန့ၣ်လီၤ. ယအဲၣ်ဒိးအုၣ်ယသးတစဲးလီၤ. အပူၤကွံာ် ဖဲမဟါကတလါတီၢ်ပူၤလီၤ. မဟါကတလါတီၢ်ပူၤန့ၣ် ပအိၣ်ဟံၣ် ပဟံၣ်ဖိဃီဖိန့ၣ် ပအိၣ်ဟံၣ်တခဲအံၤန့ၣ်မ့ၢ်နီၤ ဘၣ်ဃးလၢ ခီဖျိတၢ်ဆူးတၢ်ဆါအိၣ် ပဟးထီၣ်က့ၤလီၤတသ့ဘၣ် မၤတၢ်မူမးတသ့ဘၣ်အဃိသတးန့ၣ်န့ၣ် ပလၢပဟံၣ်န့ၣ် ပအိၣ်အဂၤ 10 ပအိၣ်အဂၤ 10 ဝဲအံၤန့ၣ်န့ၣ် ပမ့ၢ်ဘၣ်တဲန့ၣ် ကစၢ်ယွၤလုၢ်အီၣ်ပှၤလၢပှဲၤဂ့ၤမး ဘၣ်မနုၤန့ၣ် ပတၢ်ဖံးတၢ်မၤ တအိၣ်နီတဂၤဘၣ် လါမုၢ်လါလဲတအိၣ်ဘၣ် ပကဒိးန့ၢ်တၢ်အီၤန့ၣ် ဘၣ်ဆၣ်ကစၢ်ယွၤလုၢ်အီၣ်ပှၤ ခီဖျိတံၤသကိးသ့ၣ်တဖၣ်အတၢ်အဲၣ်မၤစၢၤပှၤမ့ၢ်နီၤ ဒီးအပူၤကွံာ်တလါန့ၣ်န့ၣ် ယနီၢ်ကစၢ် ဒီးယဖိမုၣ်ဖိခံဂၤမ့ၢ်နီၤ ပမၤတကဲ ပကတဲလီၤလၢတိာ်ကွံလီၤမ့ၢ်နီၤ တိာ်ကွံပလိၤကိၢ်ဝဲန့ၣ်န့ၣ် လိၤကိၢ်သၢဂၤန့ၣ်လီၤ. ဒီးယတဲ ယဖိမုၣ်ခံဂၤန့ၣ်န့ၣ် စးထီၣ်လၢအလိၤကိၢ်န့ၣ်န့ၣ် ပှၤဂၤကိးတအဲၣ်ဘၣ် ယဘၣ်စိာ်အီၤလီၤ. ဘၣ်ဆၣ်န့ၣ် ယၤနာ်က့ယလိၤကိၢ်လီၤ တၢ်တခံတကါယၤဒီဂၤလီၤမ့ၢ်နီၤ တၢ်တခံတကါယၤဒီဂၤလီၤ ယမၤတကဲဘၣ် ပတုၤဒၣ်လဲာ်လၢ မ့ၢ်ဘၣ်တဲန့ၣ်န့ၣ် ယဃုမၤတကဲဘၣ် ဘၣ်ဆၣ်န့ၣ် ယဖိခံဂၤန့ၣ်န့ၣ် အဲၣ်ဒိးဒၣ်လၢယကဘၣ်စိာ်အီၤလီၤ. ဖဲန့ၣ်န့ၣ် ယဃ့ဘါထုကဖၣ်ကစၢ်လီၤ ဝံသးစူၤလီၤ မၤစၢၤလီၤမ့ၢ်နီၤ ဒီး ယလိၤကိၢ်တသီခံသီဝဲန့ၣ်န့ၣ် ခံသီလၢခံတသီန့ၣ်န့ၣ်မ့ၢ်နီၤ လၢခံတသီဝဲန့ၣ်န့ၣ် ယဂဲၤဆၢထၢၣ်ဝဲန့ၣ်န့ၣ် ယသးတမံၤမ့ၢ်နီၤ ယသးတမံၤန့ၣ်န့ၣ် ယတနၢဘၣ်တၢ်နီတမံၤဘၣ် ယဟးဒုးနၢလီၤ ဘၣ်မနုၤန့ၣ်န့ၣ် ယပျံၤတၢ် ယဘၣ်ယိၣ်တၢ် ယဘၣ်ယိၣ်လၢပှၤမ့ၢ်နီၤ ယတနၢဘၣ်တၢ်ဘၣ်နီၤ အဃိသတးန့ၣ် ပှၤကဟဲကိးဘၣ်ဖုယၤ ပှၤမ့ၢ်သ့ၣ်ညါန့ၣ် ပှၤကဟဲကိးယၤ ပှၤမ့ၢ်ဟဲကိးယၤန့ၣ်န့ၣ် ယဖိခံဂၤန့ၣ် ပမ့ၢ်ဘၣ်မနုၤန့ၣ် ဖိခံဂၤန့ၣ် မၤခီမုၢ်ဆါခီန့ၣ် ကိးန့ၣ်န့ၣ် ယဘၣ်ကိး ယဘၣ်စိာ်အီၤလီၤမ့ၢ်နီၤ အဃိသတးန့ၣ် ယဘၣ်ယိၣ်ဘၣ်ဘှီတၢ်လီၤ ယဃ့ဘါထုကဖၣ်ကစၢ်လီၤ. ဘၣ်ဆၣ်န့ၣ် ယတနၢဘၣ်တၢ်န့ၣ် ယတဲတဘူၣ်ဘၣ် ယတတဲယဟံၣ်ဖိဃီဖိစ့ၢ်ကီးဘၣ်ဒီး ယအိၣ်လၢယလီၢ်န့ၣ် ယဘါထုကဖၣ်လီၤ ယမၤတဘၣ် ယဟးဒုးနၢကယဲၢ် သနါခါမ့ၢ်ဂ့ၤ ပယီၤစံၣ်မ့ၢ်ဂ့ၤန့ၣ် ယဟးဒုးနၢလီၤ ဘၣ်ဆၣ်ယတနၢဘၣ်နီတခါဘၣ်. ဒီးလၢမဟါကဒီး ဒီတနံၤလီၤ ကဲသးတနံၤန့ၣ် လၢခံတနံၤန့ၣ် ယမၤတဘၣ်လၢၤဘၣ် ယတဲပျးနီၤ ယတဲပျးယမိၢ်ယပၢ်လီၤ ယတဲပျးယမိၢ်ပၢ် ယတနၢဘၣ်တၢ်နီတမံၤဘၣ်. ဒီးယဖိမုၣ်ပၢ်န့ၣ် ကဟဲက့ၤထီၣ်တဲတၢ်နၢပူၤန့ၣ် တၢ်တနၢဘၣ်ယၤတၢ်နီတမံၤ ဒီးပဟံၣ်ပဘါထီၣ်အိၣ်တၢ်အိၣ်ထီၣ်နၢအူန့ၣ် တနၢအူဘၣ်ယၤလၢၤဘၣ်. ဖဲန့ၣ်န့ၣ် ယမၤတဘၣ်ဘၣ် ယတဲယမိၢ်ယပၢ်ဝဲန့ၣ်န့ၣ် တၢ်တဟါန့ၣ်မ့ၢ်နီၤ ပဟံၣ်ဖိဃီဖိန့ၣ် ပကိးပဘါထုကဖၣ်ကိးဂၤဒဲးလီၤ. ပဘါထုကဖၣ်လီၤ ပဘါထုကဖၣ်ကိးဂၤဒဲးလီၤ. လၢခံတသီန့ၣ်န့ၣ် တၢ်ဝဲ မၤသၢသီတီၢ်ပူၤန့ၣ် တၢ်တနၢဘၣ်ယၤ တၢ်ဘၣ်ထုကဖၣ်လၢၤဘၣ်. မ့ၢ်လဲၣ်န့ၣ် ပှၤတဲန့ၣ် တၢ်ဆူးတၢ်ဆါအံၤမ့ၢ်ဟဲနုာ်န့ၣ် အရ့ဒိၣ်လၢ ပကဘၣ်ပာ်ဆူၣ်ပသး, ပကဘၣ်အီၣ်တၢ်ဘၣ်နုာ် ပဂံၢ်ပဘါဘၣ်အိၣ်. ပှၤတဲဒ်န့ၣ်အဃိသတးန့ၣ်န့ၣ် အံၤ ယကျဲးစၢးအီၣ်တၢ်လီၤ, အီၣ်တၢ်တဘဲဘၣ်, ယပျ့ၤနာ်က့ ယတသ့ၣ်ညါတၢ်နီတမံၤဘၣ်. ဘၣ်ဆၣ်န့ၣ်န့ၣ်မ့ၢ်နီၤ ယဃ့ဘါထုကဖၣ် ယအီၣ်လီၤ, ယသ့ၣ်ညါ တသ့ၣ်ညါတၢ်နီတမံၤနာ်က့ ယဂုာ်ကျဲးစၢးအီၣ်, မၤအီၣ်တခါသးထံမ့ၢ်နီၤ, တခါသးထံမ့ၢ်ယမၤခါခါဝဲနာ်က့ တခါဘၣ်ယၤဘၣ်, အိၣ်ဒၣ်လၢမိၢ်သီတခါလီၤ. ဘၣ်ဆၣ်န့ၣ် ယအီၣ်ယဃ့ဘါထုကဖၣ် လၢတနွံတပူၤ ယဘၣ်ယစံးဘျုးကစၢ်ယွၤလီၤနီၤ. ယနၢဘၣ်က့ၤတၢ်, ယနၢဘၣ်က့ၤတၢ်ဝဲန့ၣ် ယစံးဘျုးကစၢ်ယွၤဒိၣ်မး ယမိၢ်ယပၢ်နာ်က့လီၤနီၤ, စံးဘျုးကစၢ်ယွၤလီၤ. မ့ၢ်တဲန့ၣ်လၢတနွံဘျဲၣ်အတီၢ်ပူၤန့ၣ် ဒီပုၢ်ဝဲၢ်မုၣ်သၢဂၤပှၤဆဲးလဲၤတၢ်ဆူးတၢ်ဆါဝဲအံၤမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ် ဘၣ်တဲမ့ၢ်နီၤ ဒီးယဖိမုၣ်ဆံးဖိဝဲန့ၣ်န့ၣ် အဝဲအလိၤခုၣ်ဒီး အလိၤဟဲကိးထီၣ်ကဒါက့ၤ, အလိၤကိးထီၣ်ကဒါက့ၤန့ၣ် ယမၤတဘၣ်ဘၣ်, ကလဲၤပျးဆ့ကဲအီၤန့ၣ် ယတိၢ်တအိၣ်ဘၣ်, ပတိၢ်တအိၣ်နီတဂၤဘၣ်ဘီန့ၣ်, ပဒီပုၢ်ဝဲၢ်ခံဂၤန့ၣ် ပဃ့ဘါထုကဖၣ်, ပဃ့ဘါထုကဖၣ်လၢတၢ်တပာ်မ့ၢ်ဒီး မုၢ်ဆ့ၣ်ထီၣ်တဘျီဃီန့ၣ်န့ၣ်မ့ၢ်နီၤ, မုၢ်ဆ့ၣ်ထီၣ်တဘျီဃီန့ၣ် ယမုၢ်ဂၤသးဒိၣ်သးအမါဟ့ၣ်လီၤယၤ လံာ်ဒၢတဖျၢၣ်ဘီဒ်န့ၣ်, တၢ်ခါအံၤန့ၣ် ကစၢ်ယွၤအတၢ်မၤလီၤလိၣ်ဒီးတၢ်လီၤမ့ၢ်နီၤ. ဘၣ်မနုၤန့ၣ် တမ့ၢ်လၢယလဲၤတဲအီၤကလီဘၣ်, အဝဲ ကစၢ်ယွၤထိးဘၣ်သးဒီးဟ့ၣ်ယၤလံာ်ဒၢတဖျၢၣ်လီၤ. ဒီးတကးဒံးဘၣ်လၢယဟံၣ်ကပၤနီတဂၤန့ၣ် ဟဲဟ့ၣ်ယၤလံာ်ဒၢ, ဒီးအဖိခွါတဂၤဟ့ၣ်ယၤလံာ်ဒၢ, အ့လၢတၢ်တဖျါမဲာ်ဒီး တၢ်လီၤလိၢ်လီၤလးအတီၢ်ပူၤမ့ၢ်နီၤ, မ့ၢ်ဘၣ်တဲလီၤလိၢ်လီၤလးဒိၣ်ဘၣ်ကစၢ်ယွၤတၢ်မၤဂ့ၤန့ၣ်, ဖဲန့ၣ်န့ၣ် တၢ်တနံၤဃီန့ၣ်လီၤ. ဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ် ယလဲၤပျးယဖိမုၣ်ဆ့ကၤ ယပှ့ၤမံအီၤကသံၣ်ကသီ, ဒီးယက့ၤဒီးအီၤဘၣ် လၢယွၤအဘျုးဖှိၣ်တၢ်ဆိၣ်ဂ့ၤမ့ၢ်နီၤ. ဒီးယစံးဘျုးဘၣ်စ့ၢ်ကီး ဒီပုၢ်ဝဲၢ်လၢအမၤဂ့ၤယၤလီၤနီၤ. ဘၣ်မနုၤန့ၣ် ယွၤအတၢ်မၤဂ့ၤလၢပဖီခိၣ်န့ၣ် ပဂံၢ်ထီၣ်ဘါထီၣ်တလၢာ်ဘၣ်. အဃိသတးန့ၣ် ယွၤအတၢ်မၤဂ့ၤလၢယနီၢ်ကစၢ်ဒၣ်အံၤအဖီခိၣ်န့ၣ် ယဂံၢ်ထီၣ်တလၢာ်ဘၣ်. အရ့ဒိၣ်ဒၣ်လၢပကဘၣ်ဃ့ထုကဖၣ်လီၤ. ပဘၣ်ဃ့ထုကဖၣ်လီၤ. မ့ၢ်တၢ်အကါဒိၣ်လၢပဝဲသ့ၣ်တဖၣ် ပတၢ်အိၣ်မူပူၤလီၤ. ကစၢ်ယွၤဟ့ၣ်ပှၤ 15 နံၣ်န့ၣ် မ့ၢ်တၢ်အကါဒိၣ်ခဲလၢာ်လၢပဂီၢ်လီၤ. ဒ်န့ၣ်အသိးလီၤမ့ၢ်နီၤ, ပဝဲပှၤခရံာ်ဖိသ့ၣ်တဖၣ် ပတၢ်သးထီၣ်သးလီၤလၢအမ့ၢ်တၢ်ထုကဖၣ်အံၤအဃိသတးဒီးန့ၣ် ပကဘၣ်မၤအါထီၣ်ပတၢ်ထုကဖၣ်လီၤ. ပနၢ်ဒ့အတၢ်သးအံၤန့ၣ် နၢဘၣ်ပှၤ ပကဘၣ်နၢတၢ်လၢအဂ့ၤလီၤ. ဒ်န့ၣ်အသိးလီၤ. ပမ့ၢ်ပှၤဖီခိၣ်တဖီန့ၣ်န့ၣ် အိၣ်ဒီးအတၢ်နၢမူမ့ၢ်နီၤ, အိၣ်ဒီးအတၢ်နၢမူလၢဆီဒီးပှၤ ပှၤပတြၢၤအီၤလီၤ. ဖီအံၤန့ၣ်အိၣ်ဒီးအတၢ်နၢမူလီၤ. ဒ်န့ၣ်အသိးလီၤ. ပဝဲလၢအမ့ၢ်ပှၤကညီပှၤခရံာ်ဖိဝဲအံၤစ့ၢ်ကီး အိၣ်ဒီးပမံၤ, အိၣ်ဒီးပမံၤန့ၣ် ပမံၤဝဲအံၤန့ၣ်န့ၣ် မ့ၢ်နၢမူန့ၢ်ဂ့ၤမးဒီးကဲဘျုးကဲဖှိၣ်လီၤ. ပမံၤမ့ၢ်အူမ့ၢ်ဟးဂီၤဝဲအံၤန့ၣ် ကဲထီၣ်တၢ်အုၣ်တၢ်ကျၢၤဒီးတၢ်စံးအၢစံးသီလၢပှၤအါဂၤအဂီၢ်လီၤ. အဃိသတးန့ၣ် ပကဘၣ်သ့ၣ်ညါလီၤ. ဒ်သိးပမံၤဝဲအံၤကနၢမူအဂီၢ်န့ၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ပကဘၣ်မ့ၢ်တၢ်မျၢ်လုၢ်ဒိၣ်ပှ့ၤဒိၣ်တဖျၢၣ် လၢအနၢမူလၢကစၢ်ယွၤအဂီၢ် လၢအကဲဘျုးကဲဖှိၣ်ဝဲဒၣ်န့ၣ်လီၤ. ပမ့ၢ်ဘၣ်တဲ ကစၢ်ယွၤန့ၣ် အဝဲအဲၣ်ဒိးဝဲဒၣ် တၢ်လုၢ်နၢမူ, တၢ်လုၢ်လၢအနၢမူလီၤ. တၢ်လုၢ်လၢအနၢမူ, ဒီးပဝဲသ့ၣ်တဖၣ်န့ၣ် မ့ၢ်ပဟ့ၣ်ဆၢက့ၤကစၢ်ယွၤလၢပတၢ်လုၢ်လၢအနၢမူလံဧါ. ပတၢ်လုၢ်လၢအနၢမူလံဧါန့ၣ် ပဟ့ၣ်ဆၢက့ၤလံဧါန့ၣ် ပကဘၣ်သံကွၢ်လီၤက့ၤပသးလၢမုၢ်မဆါတနံၤန့ၣ်လီၤ. တၢ်ကတိၤဒိဖိတခါတဲဝဲဒၣ်, ပအီၣ်န့ၢ်တၢ်အသီပမူသံ, ပဟးန့ၢ်ကျဲအသီပဟးဖျိး. ပအီၣ်န့ၢ်တၢ်အသီပမူသံ, ပဟးန့ၢ်ကျဲအသီပဟးဖျိး. ကစၢ်ယွၤလၢပဘါအီၤတဂၤအံၤန့ၣ် လၢပလၢကစၢၢ်ဒ်န့ၣ် ကစၢ်ယွၤလၢအမူဝဲန့ၣ် ကစၢ်ယွၤလၢအတီဝဲလီၤ. ပဝဲသ့ၣ်တဖၣ်လၢပမ့ၢ်ပှၤခရံာ်ဖိကဘၣ်စံးဘျုးကစၢ်ယွၤလီၤ. ဘၣ်မနုၤန့ၣ် ပကဲဘၣ်ဖိ ပကိးထီၣ်ဘၣ်ပၢ်လၢပၢ်ကစၢ်ယွၤအဃိသတးန့ၣ်န့ၣ် ပကဘၣ်စံးဘျုးကစၢ်ယွၤလီၤ. ဘၣ်မနုၤန့ၣ် မုၢ်မဆါတနံၤအံၤ တၢ်ကွဲန့ၢ်လွဲန့ၢ်ဟဲအိၣ်ထီၣ်အကလုာ်ကလုာ်လီၤ. ယွၤလၢပဘါအီၤတဂၤအံၤ ပမ့ၢ်တအိၣ်ဒီးတၢ်နာ်အဂၢၢ်အကျၢၤ လၢအဝဲဖီခိၣ်ဒီးပသးမ့ၢ်သံမ့ၢ်ဂီၤ ပမ့ၢ်ဃုတၢ်လၢအသီ တၢ်ဘူၣ်တၢ်ဘါလၢအသီန့ၣ်န့ၣ် ပကျဲကကမူၤကမၣ်ဒီးပကဒိးန့ၢ်ဘၣ် တၢ်သူၣ်အုးသးအုးဒီးတၢ်လီၤမုၢ်လီၤမၢ်လၢပတၢ်အိၣ်မူပူၤန့ၣ်လီၤ. ဒ်န့ၣ်အသိးလီၤ တၢ်ကတိၤဒိဖိအိၣ်ဒံးတဘီ လၢတဲဝဲဒၣ် တၢ်သံပတထံၣ်ဘၣ် တၢ်ကမၣ်ပတထံၣ်စိ, တၢ်သံပတထံၣ်ဘၣ် တၢ်ကမၣ်ပတထံၣ်စိ. တၢ်သံတၢ်မူန့ၣ် တအိၣ်လၢပဝဲသ့ၣ်တဖၣ်ပစုပူၤဘၣ်. လၢပတၢ်အိၣ်မူပူၤန့ၣ် ပဘၣ်ဟ့ၣ်ဆၢက့ၤကစၢ်ယွၤ, ကစၢ်ယွၤကသးမံအဂီၢ်န့ၣ် ပကဘၣ်ဟ့ၣ်ဆၢက့ၤအဂ့ၤကတၢၢ်န့ၣ် မူဒါအိၣ်လၢပဝဲသ့ၣ်တဖၣ်ပစုပူၤကိးဒံနီၢ်ဂၤဒဲးလီၤ. ဘၣ်မနုၤန့ၣ် ပမ့ၢ်ကွၢ်လၢလံာ်စီဆှံပူၤပထံၣ်ဘၣ် ပၢ်စီၤနိအၤ အဝဲတၢ်လုၢ်နၢမူန့ၣ် ဘၣ်ကစၢ်ယွၤအသးအီၤနီၤ, မၤမံမၤမုာ်ကစၢ်ယွၤအသူၣ်သး တုၤဒၣ်လဲာ်ကစၢ်ယွၤန့ၣ် တဲဝဲဒၣ်လၢ စံးဝဲဒၣ်ဒ်လဲၣ်န့ၣ်န့ၣ် ယတဆိၣ်အၢဘၣ်ဟီၣ်ခိၣ်လၢပှၤကညီအဃိဘၣ်. ပမ့ၢ်ဘၣ်ကွၢ်န့ၣ် ဟီၣ်ခိၣ်အံၤန့ၣ် ဘၣ်တၢ်ဆိၣ်ဂ့ၤလၢ စီၤနိအၤအတၢ်လုၢ်နၢမူအဃိန့ၣ်လီၤ. အဃိသတးဒီး ပကမ့ၢ်ဝဲဒၣ်ပှၤခရံာ်ဖိ လၢအအိၣ်ဒီးတၢ်နၢမူအဃံအလၤ လၢဟ့ၣ်ထီၣ်လၢယွၤအဂီၢ်, ခီဖျိလၢပဃိန့ၣ်န့ၣ် ခရံာ်အမံၤသုတဘၣ်တၢ်ဒုၣ်ဒွဲၣ်တဂ့ၤအဂီၢ်န့ၣ် မ့ၢ်တၢ်အရ့ဒိၣ်ဒိၣ်မးလီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ် တၢ်သးဝံၣ်ဖိတယုၢ်, တၢ်သးဝံၣ်ဖိတယုၢ်လၢတဲဝဲဒၣ် လ့ဖးထီအထူအယိာ်, လ့ဖးထီအထူအယိာ် တၢ်သးဝံၣ်န့ၣ် ပှၤလၢပတၢ်သးဝံၣ်န့ၣ် သးစၢ်ဖိတဂၤလီၤ. မ့ၢ်ပှၤသးစၢ်ဖိတဂၤလီၤ. အဝဲမံၤဝဲဒၣ် Augustus Toplady, Augustus Toplady အဝဲန့ၣ်န့ၣ် အဝဲကွဲးတၢ်သးဝံၣ်ဝဲအံၤ, အဝဲန့ၣ်မ့ၢ်ပှၤသးစၢ်တဂၤလီၤ. ဖဲအသးအိၣ် 16 နံၣ်ခါန့ၣ်န့ၣ် အဝဲလဲၤဘါယွၤ, ပမ့ၢ်ဘၣ်တဲမ့ၢ်နီၤ, လဲၤဘါယွၤလၢတၢ်လီၢ်တတီၤဒီးနၢ်ဟူဝဲဒၣ် ပှၤဟ့ၣ်ဂံၢ်ဟ့ၣ်ဘါ, ပှၤလၢဟ့ၣ်ဂံၢ်ဟ့ၣ်ဘါန့ၣ်မ့ၢ်ပှၤကတီၢ်မုၣ်ဖိတဂၤလီၤ. ဟ့ၣ်ဂံၢ်ဟ့ၣ်ဘါဝဲဒၣ် ဒီးပာ်ဖျါဝဲဒၣ်လၢကစၢ်ယွၤမ့ၢ်လၢာ်ဂီၤကြၢးလၢပဂီၢ်, လ့ဖးထီလၢဒီသဒၢပှၤလၢပဂီၢ်, အဝဲနၢ်ဟူဝဲတၢ်ဂ့ၢ်ဝဲအံၤအဃိန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ခီဖျိလၢ မုၢ်ဂၤတဂၤအံၤ ပှၤကတီၢ်မုၣ်တဂၤအံၤ အတၢ်ဟ့ၣ်ဂံၢ်ဟ့ၣ်ဘါအဃိန့ၣ်န့ၣ် အဝဲအသးဆီတလဲကွံာ်ဝဲဒၣ်. ဖဲန့ၣ်န့ၣ် စးထီၣ်ဖဲန့ၣ်န့ၣ် အဝဲန့ၣ် ဃုပလၢၢ်ဝဲဒၣ်, အဝဲဃုပလၢၢ်ဝဲဒၣ်ယွၤအတၢ်အဲၣ်မ့ၢ်နီၤ, ဃုပလၢၢ်ဝဲ ပမ့ၢ်ဘၣ်တဲန့ၣ်ဃုယွၤ, ဒီးအဝဲကျဲးစၢးဝဲဒၣ်လီၤလၢအတၢ်အိၣ်မူပူၤန့ၣ်, ဒီးအဝဲမ့ၢ်ပှၤသးစၢ်တဂၤဘၣ်ဆၣ်န့ၣ်န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်, အတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဘၣ်ဆၣ်န့ၣ်န့ၣ် အဝဲန့ၣ်န့ၣ် ကျဲးစၢးလၢကစၢ်ယွၤအတၢ်မၤအဂီၢ်န့ၣ်, ကျဲးစၢးလၢယွၤအတၢ်မၤအဂီၢ် အသးတကဒံတကဒါဘၣ် မ့ၢ်တၢ်ဆူးတၢ်ဆါ အါထဲလဲၣ်ထဲလဲၣ်မ့ၢ်နီၤ, တၢ်ဆူးတၢ်ဆါအါထဲလဲၣ်ထဲလဲၣ်ဘၣ်ဆၣ်န့ၣ် အသးတကဒံကဒါမး အဝဲအိၣ်ဒီးတၢ်နာ်အဂၢၢ်ကျၢၤလီၤ. ဒီးပမ့ၢ်ဘၣ်တဲန့ၣ်န့ၣ် အဝဲလၢတၢ်ဆါဖးဒိၣ်အဖီခိၣ်မ့ၢ်နီၤ, တၢ်ဆူးတၢ်ဆါဖးဒိၣ်အဖီခိၣ် တုၤဒၣ်လဲာ်ဂဲၤဆၢထၢၣ်တကဲဘၣ်ဘၣ်ဆၣ်န့ၣ် အဝဲကျဲးစၢးဝဲဒီးထၢဖှိၣ်ဝဲဒၣ်တၢ်သးဝံၣ်ဝဲအံၤအဖျၢၣ်မ့ၢ်နီၤ, လၢတၢ်သးဝံၣ်ဝဲအဖျၢၣ်န့ၣ် အဝဲထၢဖှိၣ်ဝဲဒၣ်ဒီးကွဲးဝဲဒၣ် ကွဲးဝဲဒၣ်တၢ်ဝံၣ်လီၤ. ဒီးပမ့ၢ်ကွၢ် လၢအဝဲသးအိၣ်ဝဲဒၣ် 38 နံၣ်ဒီးအဝဲသံဝဲဒၣ်လီၤ. အဝဲသံဝဲဒၣ်လၢအသးအိၣ် 38 နံၣ်လီၤ. ဘၣ်ဆၣ်ဒီး အဝဲမ့ၢ်သံဘၣ်ဆၣ်ဒီး အတၢ်သးဝံၣ်ဝဲလၢမ့ၢ်လ့ဖးထီထူယိာ်ဝဲအံၤန့ၣ်န့ၣ် အိၣ်မူဝဲဒၣ်တုၤမုၢ်မဆါတနံၤအံၤလီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူန့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ အအိၣ်မူကဲဘျုးလံဧါ, ပမံၤန့ၣ် ပမၤဂ့ၤတၢ်လံဧါ, ပမ့ၢ်သံဒီးပမံၤလၢအဂ့ၤန့ၣ် ကအိၣ်ဒီးကစီဒီဧါ. အဃိသတးန့ၣ်န့ၣ် လၢယွၤအဂီၢ်န့ၣ်န့ၣ် ပဟ့ၣ်ဆၢက့ၤလံဧါ, တနံၤဘၣ်တနံၤ ပတၢ်သးထီၣ်သးလီၤဝဲအံၤန့ၣ်န့ၣ် အကွဲးအကျံကစၢ်ယွၤတဃ့ပှၤဘၣ်, ကစၢ်ယွၤဃ့ဒၣ်အဲၣ်ဒိးဒၣ်လီၤလၢပကဘၣ်ရ့ဒီးအီၤ ဆှၢရ့ဒီးအီၤ ပကဘၣ်ထုကဖၣ်တထံၣ်ဃီလၢပတၢ်အိၣ်မူပူၤလီၤ. ပမ့ၢ်ဃ့တၢ် ပမ့ၢ်ဒိးန့ၢ်ဘၣ်တၢ်ဒီး ပဒိးန့ၢ်ဘၣ်တၢ်သးခုလီၤ. အဃိသတးဒီး ဒ်ပတၢ်သးဝံၣ်မုၢ်ကၢၢ်ပသးဝံၣ် ထါသးဝံၣ်အသိးလီၤ. ပမ့ၢ်လဲၤဘါထုကဖၣ် တၢ်တီပကျဲမ့ၢ်အိၣ်ဘၣ်န့ၣ် ကစၢ်ယွၤနာ်ဆၢပှၤလီၤ. အဃိသတးဒီး ပတၢ်အိၣ်မူအိၣ်ဂဲၤ ကလံၤဆှံလၢပဒိးန့ၢ်အီၤန့ၣ် အကွဲးကလံၤတလိၣ်ပဟ့ၣ်ဘၣ်အသိးန့ၣ်န့ၣ် ပကဟ့ၣ်ဆၢက့ၤယွၤအဂ့ၤကတၢၢ်လၢပတၢ်အိၣ်မူပူၤ လၢတၢ်ထုကဖၣ်သကိးပှၤန့ၣ်တက့ၢ်. ဒီးတၢ်ဂ့ၢ်ဖိခံဘီတဘီလၢမ့ၢ်ဝဲဒၣ် ထံဖိလီၤဆီကဲဘျုးအါ, ယွၤဟ့ၣ်ပှၤထံမူသါ, ထံဖိလီၤဆီကဲဘျုးအါ, ယွၤဟ့ၣ်ပှၤတၢ်မူသါ, ပမ့ၢ်ကွၢ်လၢ ဝံယၡါယၤအဆၢဒိၣ် 55 အဆၢဖိ 1 န့ၣ်တဲဘၣ်ပှၤဒ်လဲၣ်, ဟဲကယဲၢ်တၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဟဲဆူထံအအိၣ်တက့ၢ်. ပဝဲသ့ၣ်တဖၣ် ဖဲပသးသူထံအခါန့ၣ်န့ၣ် ပလဲၤဆူထံအအိၣ် ပဘျၢအီထံဒီးပဒိးန့ၢ်ဘၣ်ထံလီၤ. ပလိၣ်ဘၣ်ထံလၢပကသူအီၤဆှၢအဂီၢ်န့ၣ် ပလဲၤဆူထံအအိၣ် ပဒိးန့ၢ်ဘၣ်ထံလီၤ. ဒီးပမ့ၢ်ကွၢ် ပှၤခးတၢ်ဖိ ပှၤဒုးအီၣ်တၢ်ဖိတဖၣ် အဝဲသ့ၣ်တဖၣ်ဟးဃုအီၣ်တၢ်ဖိအီၣ်တၢ်လၢပှၢ်လၢ်ကျါဟးခးတၢ် ဒီးတၢ်မ့ၢ်ဘှံးသးန့ၣ် အါတက့ၢ်န့ၣ် အဝဲသ့ၣ်လူၤဃုဝဲဒၣ်ထံကျိ ဒ်သိးအဝဲသ့ၣ်ကဒိးန့ၢ်ဘၣ်ထံဒီးကမၤမံမၤမုာ်အသူၣ်အသးအဂီၢ်န့ၣ်လီၤ. ဒီးပယီၤအတၢ်ကတိၤဖိတဘီလၢမ့ၢ်ဝဲဒၣ် ထမင်းအသက် 7 ရက် ရေအသက် 1 မိနစ် အဃိသတးန့ၣ် တနံၤပမ့ၢ်တအီဘၣ်ထံတစဲးဖိန့ၣ်န့ၣ် ပမ့ၢ်ကအိၣ်မူတကဲဘၣ်, ပအိၣ်စ့ၢ်ကီးတကဲဘၣ်. အဃိသတးန့ၣ်န့ၣ် ပသးသူထံ ဒီးပမ့ၢ်ဟဲဆူထံအအိၣ်ဒီးပကဒိးန့ၢ်ဘၣ်ထံအသိးန့ၣ်ဒ်န့ၣ်အသိးလီၤ. ဒ်သိးပကန့ၢ်ဘၣ်ထံမူအဂီၢ်န့ၣ် ပကဘၣ်ဟဲဆူကစၢ်ယွၤအအိၣ်လီၤ. ဘၣ်မနုၤလဲၣ်န့ၣ် ကစၢ်ယွၤလၢပဘါအီၤန့ၣ် ဟ့ၣ်ပှၤထံလၢအမူဝဲလီၤစိၤလီၤတီ ထံမူလၢပှၤဟ့ၣ်ပှၤန့ၣ်မ့ၢ်ဝဲဒၣ်ကစၢ်ယွၤတဂၤလီၤ. အဃိသတးဒီး အါစုအါဘျီ ဖဲပအိၣ်မူအပူၤအဆၢကတီၢ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပသးပ့ၤနီၣ်ဘၣ်ကစၢ်ယွၤလီၤ. ပသးပ့ၤနီၣ်ဘၣ်ကစၢ်ယွၤ ဒီးပမ့ၢ်မၤကီဘၣ်ခဲန့ၣ်န့ၣ် ပဃ့ၢ်ဆူပှၤကညီအိၣ်, ပဃ့ၢ်ဆူပှၤကညီအိၣ်ဒီးပလဲၤတဲဘၣ်လီၤ. ဒ်သိးပတၢ်သးအိၣ်မူပတဲဘၣ်ပှၤလီၤ. ပတဲဘၣ်ပတံၤပသကိးန့ၣ် ပတၢ်ကတိၤသ့ၣ်တဖၣ်န့ၣ် ပှဲၤလၢအနၢ်လီၤ. ဘၣ်ဆၣ်ဒီး အမၤစၢၤပှၤသ့ဧါ, ပဘၣ်ဆိကမိၣ်လီၤ. အမၤစၢၤပှၤတသ့ဘၣ်, ပှၤလၢအမၤစၢၤပှၤသ့န့ၣ်မ့ၢ်ကစၢ်လီၤ. ဘၣ်ဆၣ်ကစၢ်ဒ်န့ၣ် အဝဲန့ၣ် ထီဘိန့ၣ်အိၣ်ခိးကွၢ်လၢ်ပှၤ, ထီဘိန့ၣ်အဝဲကွၢ်လီၤပှၤတမံၤခံဘၣ်, ဒ်သိးကမၤစၢၤပှၤအဂီၢ်, အဖိဝဲအံၤန့ၣ် ကိးထီၣ်အီၤလံဧါ, အဖိဝဲအံၤန့ၣ် တဲဖျါအတၢ်ဘၣ်ယိၣ်ဘၣ်ဘီလံဧါန့ၣ် အဝဲအိၣ်ခိးဝဲ, ထီဘိအိၣ်ကွီၢ်ကွၢ်လၢ်ဝဲ ဒ်သိးကမၤစၢၤဝဲန့ၣ်လီၤ. ပဝဲသ့ၣ်တဖၣ်ဒ်သိး ပယီၤဖိအတၢ်ကတိၤတဲလီၤ ခလုတ်တိုက်မှ အမည်တပ်, ပှၤဃ့ၢ်ဆူပှၤတံၤသကိးသ့ၣ်တဖၣ်အအိၣ်, ပဃ့ၢ်ဆူပှၤဂၤအအိၣ်, မ့ၢ်တသ့မး ဖဲက့ၤအီၤလၢကစၢ်ယွၤအအိၣ်လီၤ. ဘၣ်ဆၣ်ဒီး ယွၤမ့ၢ်ပှၤလၢအနၢ်ပၢၢ်ပှၤ, ယွၤမ့ၢ်ပှၤလၢအအိၣ်ခိးပှၤထီဘိတထံၣ်ဃီန့ၣ်လီၤ. ပမ့ၢ်ကွၢ်လၢ ပမ့ၢ်ဘၣ်ကွၢ်လၢ လံာ်စီဆှံပကထံၣ်ဘၣ်လၢ ၡၤမရံမိၢ် လၢစီၤယၤကိာ်အထံပူၤတဂၤဘၣ်နီၤ, ၡၤမရံမိၢ်ဝဲန့ၣ် အဝဲလၢ အဝဲဒိးန့ၢ်ဘၣ်ဝဲဒၣ် ထံမိၢ်လၢကစၢ်ခရံာ်ဟ့ၣ်အီၤန့ၣ် အဝဲကဲထီၣ် ပမ့ၢ်ဘၣ်တဲလဲၣ် အဝဲဒိးန့ၢ်ဘၣ်ဝဲထံမိၢ်လၢတၢ်သူၣ်ခုသးခုအပူၤဒီး အဝဲန့ၣ် မ့ၢ် အဝဲန့ၣ်ကဲဘျုးကဲဖှိၣ်ဝဲဒၣ်လၢ ကစၢ်ခရံာ်အီၤ ပမ့ၢ်ဘၣ်တဲလၢခရံာ်အတၢ်သးခုကစီၣ်အီၤန့ၣ် အဝဲကဲထီၣ်ဝဲဒၣ်စုကဝဲၤတခါန့ၣ်န့ၣ် ပသ့ၣ်ညါလီၤ. အဃိသတးဒီးပဝဲသ့ၣ်တဖၣ် ဒ်သိးပကန့ၢ်ဘၣ် ထံမူအဂီၢ်န့ၣ်န့ၣ် ပကဘၣ်ဟဲလၢကစၢ်ယွၤအအိၣ်လီၤ. ယွၤန့ၣ် အိၣ်ခိးပှၤထီဘိလီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဟဲလၢအအိၣ်လီၤ. ဘၣ်မနုၤလဲၣ်န့ၣ်န့ၣ် ထံလၢကစၢ်ယွၤဟ့ၣ်ပှၤန့ၣ် ထံလၢမူအဃိသတးန့ၣ် ပဝဲသ့ၣ်တဖၣ်ကိးနံၤဒဲး ဒ်သိးပကရ့ ပကဟဲဆူကစၢ်ယွၤအအိၣ်အီၤန့ၣ် ပကဘၣ်အိးထီၣ်ယွၤအကလုၢ်ကထါ, ပကဘၣ်ဖးယွၤအကလုၢ်ကထါ, ပကဘၣ်ရ့ဒီးအီၤလီၤ. တၢ်မၤဒံမၤမုာ်ပသးန့ၣ်မ့ၢ်ဝဲဒၣ်ကစၢ်ယွၤအကလုၢ်ကထါလီၤ. ပဝဲပှၤခရံာ်ဖိသ့ၣ်တဖၣ် ပစုကဝဲၤန့ၣ်မ့ၢ်ဝဲဒၣ် လံာ်စီဆှံလီၤ. အဃိသတးဒီးပကဘၣ်သ့ၣ်ညါလီၤ. ပှၤသးပှၢ်တဂၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ်န့ၣ် မ့တမ့ၢ်လၢပှၤခရံာ်ဖိအဃိန့ၣ်န့ၣ်ဒီး သးကဲထီၣ်ပှၤခရံာ်ဖိအံၤလံ. မ့တမ့ၢ်လၢပှၤခရံာ်ဖိအဃိ သးကဲထီၣ်ပှၤခရံာ်ဖိအံၤလံ. တၢ်ဝဲအံၤန့ၣ် ပမ့ၢ်ကနၣ်လီၤသးဘၣ်ဒိဒိၣ်မး. ပှၤခရံာ်ဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤ တနီၤနီၤန့ၣ် ကိးလီၤသးလၢပှၤခရံာ်ဖိလီၤ. ဘၣ်ဆၣ်ဒီးတၢ်အိၣ်မူတနီၤဘၣ်ပှၤခရံာ်ဖိဘၣ်ဒီး ခီဖျိလၢအဝဲသ့ၣ်တၢ်အိၣ်မူဒ်အံၤအဃိသတးန့ၣ် ပှၤအါဂၤထံၣ်ဝဲဒီးကဲထီၣ်တၢ်လီၤပှီၢ်လီၤ. အဃိသတးန့ၣ်န့ၣ် ဒီးပထံၣ်ဘၣ်စ့ၢ်ကီးလီၤ. ခီဖျိလၢ တၢ်နီၤဖးသူဖံးဝါဖံးအဃိသတးဒီး ကၣ်ဒံၣ်အနီၢ်ကစၢ်ဒၣ်ဝဲတဲယၤမ့ၢ်နီၤ, ယအဲၣ်ကစၢ်ခရံာ်ဘၣ်ဆၣ် ယသးဟ့ပှၤခရံာ်ဖိ, ယအဲၣ်ကစၢ်ခရံာ်ဘၣ်ဆၣ် ယသးဟ့ပှၤခရံာ်ဖိ, လၢပဃိန့ၣ်န့ၣ် ခရံာ်အမံၤသုတဘၣ်တၢ်ဒုးလဲၣ်တဂၤန့ၣ် မ့ၢ်တၢ်အရ့ဒိၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်လီၤ. ယမ့ၢ်ထံမူ, ကစၢ်ခရံာ်အနီၢ်ကစၢ်တဲဝဲ ယမ့ၢ်ထံမူ အဃိသတးဒီး ပဝဲသ့ၣ်တဖၣ်န့ၣ် ကဘၣ်ဟဲဆူထံမူအအိၣ်န့ၣ်လီၤ. ပမ့ၢ်ကွၢ်လၢ လီၣ်ဖျါအဆၢဒိၣ် 21 အဆၢဖိ 6, လီၣ်ဖျါအဆၢဒိၣ် 21 အဆၢဖိ 6 န့ၣ် တဲဘၣ်ပှၤဒ်လဲၣ်, ဒီးစံးဘၣ်ယၤ, တၢ်မၤလံအသးလံ, ယမ့ၢ်ကးဒီးဟးအကတၢၢ်လီၤ. ပှၤလၢတၢ်သူအသးလၢထံ, ယကဟ့ၣ်အီၤလၢထံမူထီၣ်ပၢန့ၣ်လီၤ. ပှၤလၢတၢ်သူအသးလၢထံ, ယကဟ့ၣ်အီၤလၢထံမူထီၣ်ပၢန့ၣ်လီၤ. ဒ်သိးပကဒိးန့ၢ်ဘၣ်ထံမူထီၣ်ပၢဒီး ပသူတသးသူအသးထံထီဘိခဲအံၤခဲအံၤတဂ့ၤအဂီၢ်န့ၣ်န့ၣ် ကစၢ်ယွၤကဟ့ၣ်ပှၤထံမူထီၣ်ပၢလီၤ. ထံမူကျိလၢအယွၤလီၤ, ပမ့ၢ်ဘၣ်ထံမူကျိလၢဟဲယွၤလီၤန့ၣ်န့ၣ် ကဲဘျုးကဲဖှိၣ်လၢ ပှၤအါဂၤအဂီၢ်အသိးန့ၣ်န့ၣ် ပဝဲသ့ၣ်တဖၣ် ပတၢ်အိၣ်မူန့ၣ်မ့ၢ်ပကဲဘျုးလၢကစၢ်ယွၤအဂီၢ်လံဧါ. မ့ၢ်ပကဲဘျုးလၢကစၢ်ယွၤအဂီၢ်လံဧါ. မ့ၢ်ပဟ့ၣ်က့ၤကစၢ်ယွၤတဘျီဘျီလံဧါ. ပဟ့ၣ်တၢ်ဆၢကတီၢ်လၢကစၢ်ယွၤအအိၣ်တဘျီဘျီလံဧါန့ၣ် ပကဘၣ်ဆိကမိၣ်လီၤက့ၤပတၢ်အိၣ်မူလီၤ. ပဝဲသ့ၣ်တဖၣ် ခီဖျိလၢပတၢ်အိၣ်မူအိၣ်ဂ့ၤအဂီၢ်နီၤ, ဘၣ်မနုၤလဲၣ်န့ၣ် ပှၤတဲလီၤ ပတၢ်သကဲးပဝးန့ၣ် ပဒိးတၢ်သီန့ၢ်ဒံးတၢ်ပူၤလီၤ. အဃိသတးန့ၣ် ပအိၣ်မူအိၣ်ဂ့ၤန့ၣ်န့ၣ် ဒ်သိးပှၤအါဂၤကထံၣ်ဘၣ်ထံလၢပဂီၢ်န့ၣ် အမ့ၢ်တၢ်အါဒိၣ်ဝဲဒၣ်လီၤ. သရၣ်ပီရ့ဒၢၣ်, သရၣ်ပီရ့ဒၢၣ်န့ၣ်န့ၣ် အဝဲကျဲးစၢးဝဲဒၣ်, ကျဲးစၢးဝဲဒၣ်ဒ်လဲၣ်န့ၣ် ကျဲးစၢးဝဲဒၣ်လၢ New York ပူၤ, New York အစ့တၢခိၣ်နီၤ, New York အစ့တၢခိၣ်တဂၤန့ၣ် ဒ်သိးကတူၢ်လိာ်က့ၤဝဲဒၣ်ကစၢ်ခရံာ်အဂီၢ်န့ၣ်န့ၣ် သရၣ်ပီရ့ဒၢၣ်ဝဲ ကျဲးစၢးဝဲ, အဝဲကျဲးစၢးဝဲလီၤ. လဲၤတဲဘၣ်ဝဲစ့တၢခိၣ်ဝဲအံၤ လဲၤတဲဘၣ်ဝဲကစၢ်ယွၤအဂ့ၢ် ဒ်သိးအဝဲကတူၢ်လိာ်က့ၤခရံာ်လီၤ. ဘၣ်ဆၣ်ပမ့ၢ်ဘၣ်တဲန့ၣ် စ့တၢခိၣ်အံၤန့ၣ် တတဲဆၢဝဲဒၣ်နီတမံၤဘၣ်. စ့တၢခိၣ်အံၤန့ၣ် တတဲဆၢဝဲဒၣ်နီတမံၤဘၣ်. ဒီးဘၣ်တနံၤန့ၣ်န့ၣ် သရၣ်ပီရ့ဒၢၣ်ဝဲန့ၣ်န့ၣ် အဝဲအသးဆူၣ်ထီၣ်မၤသးဒ်သိးကစၢ်ယွၤတဲအီၤလၢ ကလဲၤဆူစ့တၢခိၣ်ဝဲအံၤအအိၣ်အဂီၢ်နီၤ, ဒ်သိးကစၢ်ယွၤတဲအီၤလီၤ, မၤသးဒ်ကစၢ်ယွၤတဲအီၤလီၤ. ဒီးအဝဲစ့ၢ်ကီးန့ၣ်န့ၣ် ဒိးထီၣ်ဝဲဒၣ်လံာ်မ့ၣ်အူဒီးလဲၤဝဲဒၣ်လၢ အဝဲလဲၤဝဲဒၣ်လၢသရၣ်ဝဲန့ၣ် လဲၤဝဲဒၣ်လၢစ့တၢခိၣ်ဝဲန့ၣ်အအိၣ်နီၤ, ပမ့ၢ်ဘၣ်တဲ ဒီးလဲၤတုၤဒီး စ့တၢခိၣ်န့ၣ် တၢ်ထံၣ်အီၤဒီးတၢ်တဲဝဲဒၣ်, အပူၤကွံာ်တသီခံသီန့ၣ် ယဆိကမိၣ်လၢယကဆဲးကျိးနၤမ့ၢ်နီၤ, ယကဆဲးကျိးနၤလီၤ. ဘၣ်ဆၣ်ဒီး ယသးန့ၣ် လဲၤက့ၤအဃိသတးန့ၣ် ယတဆဲးကျိးနၤလၢၤဘၣ်. ဖဲန့ၣ်န့ၣ် သရၣ်ပီန့ၣ်တဲဝဲဒၣ်ဒ်လဲၣ်, နမ့ၢ်တဆဲးကျိးယၤ နမ့ၢ်တဆှၢတၢ်ကစီၣ်ဆူယအိၣ်ဘၣ်ဆၣ်န့ၣ် တၢ်ကစီၣ်ဟဲလၢထးလီၤ. တၢ်ကစီၣ်ဟဲလၢထးလီၤ. အဃိသတးန့ၣ်န့ၣ် ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်သရၣ်ပီလံန့ၣ် အဝဲထံၣ်ဒီးလီၤတၢ်ဒီးစ့တခိၣ်ဝဲန့ၣ်န့ၣ် ပမ့ၢ်ဘၣ်တဲလၢတၢ်ကတိၤလၢ တနၣ်ရံၣ်အတီၢ်ပူၤန့ၣ် အဝဲတဲဝဲဒၣ်လီၤ. ပမ့ၢ်ဘၣ်တဲန့ၣ် အဝဲတဲဝဲဒၣ်ကစၢ်ခရံာ်တဲပျးဝဲ ဒီးခီဖျိလၢအဝဲတၢ်ကတိၤအါထံၣ်အဃိသတးန့ၣ် လၢတနၣ်ရံၣ်အတီၢ်ပူၤန့ၣ်န့ၣ် စ့တခိၣ်ဝဲန့ၣ် အၢၣ်လီၤတူၢ်လိာ်ဝဲဒၣ်ကစၢ်ခရံာ်, အၢၣ်လီၤတူၢ်ဝဲဒၣ်ကစၢ်ခရံာ်လီၤ. ဒီးအၢၣ်လီၤတူၢ်လိာ်ကစၢ်ခရံာ်ဝံၤဒီးတၢ်နာ်အသးဒီး အဝဲစ့တခိၣ်ဝဲအံၤန့ၣ် လီၤတီၢ်သံမ့ၢ်နီၤ, အဝဲလီၤတီၢ်သံဝဲဒၣ်လၢသရၣ်အံၤအစုပူၤလီၤ. အဝဲမၤ ပမ့ၢ်ဘၣ်တဲန့ၣ်န့ၣ် အဝဲဘၣ်တၢ်မၤပူၤဖျဲးအီၤလၢ လ့ခိၣ်ထီအထိၣ်နါ, မ့ၢ်လၢပကတဲယၤလဲၣ်လၢ တၢ်သံအဝၤဘးဖီ တတုၤတခီဆူတၢ်သံအဝၤဘးဖီအဆၢကတီၢ်န့ၣ်န့ၣ် အဝဲန့ၣ်န့ၣ်ဘၣ်တၢ်မၤပူၤဖျဲးအီၤ ခီဖျိလၢသရၣ်ဝဲအံၤအတၢ်စံးတၢ်ကတိၤ အဝဲတူၢ်လိာ်ဝံၤခရံာ်ဝံၤဒီး အဝဲအသးသမူဟးထီၣ်ဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ်န့ၣ် မ့ၢ်ပကွဲဃီၤက့ၤပှၤတဂၤဂၤလၢခရံာ်အအိၣ်ဒံးဧါ. ပထုကဖၣ် ပမၤတသ့နီတမံၤဘၣ်. ပှၤတဂၤလၢပအဲၣ်ဒိးလၢကဟဲက့ၤအီၤလၢကစၢ်ခီၣ်ထံးမဲာ်ညါအဂီၢ်လီၤ. ပတဲအီၤမ့ၢ်တန့ၢ်ဘၣ်ဆၣ် ပထုကဖၣ်လၢအဂီၢ်န့ၣ်လီၤ. အဃိသတးဒီး တၢ်ထုကဖၣ်န့ၣ် မ့ၢ်တၢ်အရ့ဒိၣ်ဒိၣ်မးလၢပတၢ်အိၣ်မူပူၤ လၢပတၢ်လဲၤကျဲန့ၣ်လီၤ. အဃိသတးဒီး ပမ့ၢ်ကွၢ်လၢ ပကထံၣ်ဘၣ်လၢလံာ်စီဆှံပူၤစ့ၢ်ကီး ပှၤထူးပှၤတီၤဒီးစီၤလါစရူးအဂ့ၢ်န့ၣ် ပထံၣ်ဘၣ်လီၤ. ဘၣ်မနုၤန့ၣ် ပာ်ဖျါထီၣ်ဝဲဒၣ်ဖဲအံၤန့ၣ်န့ၣ် ပှၤထူးပှၤတီၤတဂၤအံၤန့ၣ်န့ၣ် ပာ်ဒိၣ်ပာ်ထီထီအသးလီၤ. လၢခံအဝဲသံဘီန့ၣ်န့ၣ် အဝဲပမ့ၢ်ဘၣ်တဲဒုးက့ၤအိၣ်ဆူလရာ်လီၤ. ဖဲန့ၣ်စီၤလါစရူးန့ၣ်န့ၣ် အိၣ်လၢတၢ်ကီခိၣ်ကွၢ်လီၤလီၤ. ဖဲန့ၣ်န့ၣ် အဝဲထံၣ်စီၤလါစရူးတဘျီဃီန့ၣ်န့ၣ် အိၣ်လၢတၢ်ဖီလာ်အဝဲ ပှၤထူးပှၤတီၤဝဲန့ၣ် တၢ်ကိၢ်အူကိၢ်ကဲဘၣ်အီၤ, တၢ်ကိၢ်အူကိၢ်ကဲဘၣ်အီၤတုၤဒၣ်လဲာ် အဝဲမၤတသ့ဘၣ်ဒီးကွၢ်ထီၣ်ဝဲဒၣ်စီၤလါစရူး ထိၣ်ဘၣ်ထံဖိလၢနစုမုၢ် ဒီးထိၣ်လီၤစီၤခုၣ်လီၤယပျံၤဖိတလီၤဆီဖိနီၤ. အဝဲ နီၢ်ကီဝဲဒၣ်ထံလၢကမၤခုၣ်လီၤဝဲဒၣ်အသးန့ၣ်လီၤ. ဘၣ်ဆၣ်ဒီး မ့ၢ်တၢ်စဲၤခံလၢအဂီၢ်လံ. အဃိသတးဒီးပဝဲသ့ၣ်တဖၣ် ဆၢကတီၢ်အိၣ်လၢပဝဲသ့ၣ်တဖၣ်ပဂီၢ်လံ, ပဂီၢ်အါမး လၢပကဘၣ်ဟဲဆူထံအအိၣ် ဒီးပကဒိးန့ၢ်ဘၣ်ထံမူအဂီၢ်လီၤ. ဒီးပကဟဲဆူကစၢ်ခရံာ်အအိၣ် ပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်န့ၣ် မ့ၢ်တၢ်အကါဒိၣ်ဒိၣ်မးန့ၣ်လီၤ. တၢ်ကတိၤလၢခံန့ၣ်န့ၣ် တၢ်ဆၢကတီၢ်လၢ ကစၢ်ယွၤဟ့ၣ်ပှၤန့ၣ် ပကြၢးဟ့ၣ်ဆၢက့ၤယွၤအဂ့ၤကတၢၢ်န့ၣ်လီၤ. ဖဲပလိၣ်ဘၣ်အီၤအခါ ပမ့ၢ်ဃ့ယွၤဒီးကစၢ်ယွၤဒိကနၣ်ဝဲလီၤ. အဃိသတးဒီး ပတၢ်သးဝံၣ်တဟါညါအံၤလၢပသးဝံၣ် လံာ်သးဝံၣ်ဖးဒိၣ်တဲဘၣ်ပှၤအဃိန့ၣ်လီၤ. ပမ့ၢ်ဃ့ထုကဖၣ်ဒီးကစၢ်ယွၤန့ၣ် ဒိကနၣ်ဒီးကစၢ်ယွၤကနၣ်ဝဲဒၣ်န့ၣ်လီၤ. ဒီးယအဲၣ်ဒိးတဲဝံၤသးတစဲးဖိ ဘၣ်ဃးလၢကစၢ်ယွၤတၢ်မၤဂ့ၤလၢယဂီၢ်လီၤ. ဘၣ်မနုၤန့ၣ် တၢ်ထုကဖၣ်န့ၣ် အသဟီၣ်ဆူၣ်ဒိၣ်မးန့ၣ် ယအဲၣ်ဒိးပာ်ဖျါဝဲဒၣ်န့ၣ်လီၤ. အပူၤကွံာ်ခံလါန့ၣ်န့ၣ် ပဟံၣ်ဖိဃီဖိနီၤ ပမ့ၢ်ဘၣ်တဲန့ၣ်န့ၣ် ပမၤတကဲကိးဂၤဒဲးပအိၣ် ပဘၣ်ကွၢ်ဆၢၣ်မဲာ်ဒီးတၢ်အါမးအီၤနီၤ, ပမ့ၢ်ဘၣ်တဲလၢဟီၣ်ခိၣ်တၢ်ကွၢ်ဆၢၣ်မဲာ်မးနီၤ ဃံးမးလၢပဂီၢ်မးနီၤ, ဃံးမးလၢပဂီၢ်ဒိၣ်မးန့ၣ်လီၤ. ဘၣ်ဆၣ်ဒီးကစၢ်ယွၤအတၢ်မၤဂ့ၤ ပမ့ၢ်ဘၣ်တဲ ကစၢ်ယွၤအတၢ်မၤဂ့ၤအဃိသတးဒီး ပဒိးန့ၢ်ဘၣ်တၢ်သးမံ, ဒီးဖဲန့ၣ်ဆၢကတီၢ်န့ၣ် ယမိၢ်တဲဝဲဒၣ် ကစၢ်ယွၤ ဆှၢပှၤလီၤလိၢ်လီၤလးဒိၣ်မးအဃိသတးဒီး ပကဘၣ်မၤတၢ်ဆံးဖိဆံးကိာ်မးနီၤ, ပကမၤတၢ်ဆံးဖိဆံးကိာ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ယမိၢ်န့ၣ်ဒိးပာ်ဝဲဒၣ်လၢပကမၤတၢ်ဆံးဖိဆံးကိာ်ဖးဒိၣ်လီၤ. ပကကွဲထံဖိသကိးဖိ တမ့ၢ်လၢမဲာ်ဖံးကိာ်ဘၣ်, ဒ်သိးပကပာ်ဖျါယွၤ အတၢ်မၤဂ့ၤလၢပဖီခိၣ်လီၤ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် တၢ်လါဝဲန့ၣ်န့ၣ် ယၤဒီးယဖိမုၣ်ပၢ် ပတၢ်ဖီ anniversary ဒီးယမိၢ်ယပၢ်အတၢ်ဖီ anniversary ဒီးယဖိမုၣ်ပၢ်အီၤ ယညါမးအ birthday ယမိၢ်အ birthday ဒီးတၢ်မၤဂ့ၤ ကစၢ်ယွၤအတၢ်မၤဂ့ၤသ့ၣ်တဖၣ်မးနီၤ, ဒီးတၢ်တလါန့ၣ်အတီၢ်ပူၤ အဃိသတးန့ၣ်န့ၣ် ပကမၤတၢ်စံးဘျုးလီၤ. ဖဲန့ၣ်န့ၣ် ယမိၢ်တဲဝဲန့ၣ်န့ၣ် ကတိၤတအိၣ်လၢယစုပူၤနီတဘ့ၣ်ဘၣ်. ဘၣ်မနုၤန့ၣ် ပဟံၣ်ဖိဃီဖိန့ၣ် ပမ့ၢ်မၤတၢ်စံးဘျုးစံးဖှိၣ်န့ၣ် အါတက့ၢ် ပဒီပုၢ်ဝဲၢ်ဒီး ပမၤန့ၢ်တၢ်အီၣ်တဂၤတမံၤမးနီၤ ပကျဲးစၢးမၤဒ်န့ၣ်. ဖဲန့ၣ်န့ၣ်န့ၣ် တၢ်တဟါန့ၣ်န့ၣ် ယဃ့ဘါထုကဖၣ်မး လၢတၢ်နာ်နီၢ်နီၢ်အပူၤဒီး ယနာ်သပှၢ် ဃ့ဘါထုကဖၣ်ကစၢ်ယွၤ ဒ်သိးကစၢ်ယွၤကမၤစၢၤယၤလီၤ. တၢ်စံးဘျုးစံးဖှိၣ်တဘျီညါအံၤန့ၣ်န့ၣ် ယအဲၣ်ဒိး ဒ်သိးယအဲၣ်ဒိးမၤဃုာ် ယအဲၣ်ဒိးနုာ်ဃုာ်လီၤ မၤစၢၤဃုာ်လီၤ. ဖဲန့ၣ် ယဃ့ဘါထုကဖၣ်လၢတၢ်နာ်နီၢ်နီၢ်န့ၣ် ဘၣ်တဲ ကစၢ်ယွၤန့ၣ် မ့ၢ်ပမ့ၢ်ဃ့တၢ်နာ်နီၢ်နီၢ်န့ၣ် မၤစၢၤပှၤန့ၣ် တဘျီဃီအိးထီၣ်ကျဲလၢပဂီၢ်တဘျီဃီလီၤ. ဘၣ်မ့ၢ်န့ၣ် တလိၣ်ယဃ့ခံဘၣ် ယဃ့ကစၢ်ယွၤလၢတၢ်နာ်နီၢ်နီၢ်ပူၤန့ၣ် ယတဲကစၢ်ယွၤမးနီၤ ယဃ့ကညးကစၢ်ယွၤမ့ၢ်ဘၣ်တဲ လၢတဖၣ်မ့ၢ်မုၢ်ဆ့ၣ်ဝါထီၣ်တဘျီဃီန့ၣ်မးနီၤ မုၢ်ဆ့ၣ်ဝါထီၣ်တဘျီဃီဖဲန့ၣ်န့ၣ် သရၣ်တဂၤန့ၣ် ဟဲလၢယဖိမုၣ်ပၢ်အသဝီနီၤ အဝဲဟ့ၣ်ဝဲဒၣ် တိာ်ဖိ တၢ်မၤဘူၣ်ဖိစတဲယၤလၢယမံၤပှၢ်ဆှၢလီၤနီၤ ယမံၤပှၢ်ဟ့ၣ်လီၤ. ကစၢ်ယွၤန့ၣ် အိးထီၣ်ကျဲတဘျီဃီလီၤ. ဒ်န့ၣ်အသိးလီၤမးနီၤ ဒီးခဲကမုၢ်ဃုနံၤမးနီၤ မုၢ်ဃုနံၤန့ၣ် မုၢ်ဃုနံၤဖဲခဲကမုၢ်ဃုနံၤ 28 သီ ယဖိမုၣ်စံး အနံၣ်အိၣ်ဖျဲၣ်ဆၢက့ၤ န့ၣ်အိၣ်ဖျဲၣ်ဆၢက့ၤလီၤ. ပဒီမါခံဂၤန့ၣ်န့ၣ် ပမၤတၢ်သးခုကစီၣ်ခံဂၤလၢစ့ပီတဘူးတၢ်ယၤဒီး ပတလဲၤအိၣ်ဘၣ်လၢပတၢ်မၤလီၢ်လီၤဘၣ်. ဒီးပဟဲက့ၤအိၣ်လၢပမိၢ်ပၢ် ပဟဲက့ၤအိၣ်လၢဟံၣ်လီၤမးနီၤ. လဲၤက့ၤအိၣ်လၢဟံၣ်လီၤဖဲန့ၣ်န့ၣ် ယတဲလီၤနီၤ 28 သီန့ၣ်န့ၣ် ယဖိမုၣ်ဆံးအနံၣ်အိၣ်ဖျဲၣ်ဆၢက့ၤလီၤ. စံးဘျုးစံးဖှိၣ်ကစၢ်ယွၤ ယအဲၣ်ဒိးဘါယွၤ, ယအဲၣ်ဒိးဘါယွၤလီၤဘၣ်ဆၣ်ယတူၢ်လိာ်ဘၣ်. ဖဲန့ၣ်န့ၣ် ယစးထီၣ်လီၤ ယတဲယဖိမုၣ်ပၢ်အအိၣ်န့ၣ် ဃ့ဘါထုကဖၣ်, အ့စ့ၢ်ကီးယဃ့ဘါထုကဖၣ်, ပမ့ၢ်ဘၣ်တဲလီၤမးနီၤ ပနုာ်တၢ်ဃ့ဘါထုကဖၣ်လီၤ, ဃ့ဘါထုကဖၣ်, ဒီးပတဆိကမိၣ်ကီးလၢ ပတဆိကမိၣ်ဒ်သိးပတမုၢ်လၢ်ကီးလၢ ကဟဲကျိၣ်စ့ကဟဲနုာ်ပဂီၢ်ဘၣ်န့ၣ် ဘၣ်ဆၣ်န့ၣ် လၢတၢ်တဖျးမဲာ်တီၢ်ပူၤလီၤနီၤ ပဃ့ဘါထုကဖၣ်ဒံးဘၣ်ဒီး ပတၢ်တဖျးမဲာ်တီၢ်ပူၤတံၤသကိး လၢထံဂၤကီၢ်ဂၤ ဆှၢလီၤန့ၢ်ပှၤတၢ်မၤပူၤ ခံကလီၤ ဒီးယသးခုကသ့လီၤ ဒီးယလဲၤထူလီၤတဘၣ်ဘၣ်တၢ်ဆၢကတီၢ်ခဲအံၤ ပတလဲၤတုၤလၢ ပတလဲၤတုၤဘူၣ်တုၤဘဲလၢဘၣ် ပတလဲၤတုၤဘူၣ်တုၤဘဲလၢဘၣ်ဒီး ပလဲၤထူလီၤတၢ်ကိၢ်တၢ်ဂီၤဘၣ်လၢယလဲၤလၢဘၣ်ဒီး ယလဲၤထံၣ်လၢပှၤကျါလီၤလၢဘၣ်ပဲဒီး ယမၤတဘၣ်ဂၤဘၣ် ဖဲန့ၣ်န့ၣ် ယဘၣ်မၤဒ်လဲၣ် ယဟးလူၤသံကွၢ်ဘၣ်ညီလီၤ. ဒိၣ်ဖိခံကလီၤလၢယလဲၤထူလီၤ ယမ့ၢ်တၢ်ခဲဘၣ်ယၤမ့ၢ်ညါမးနီၤ ဒီးယဟးလူၤသံကွၢ်ပၢၢ်န့ၣ် တၢ်ယတလဲၤတုၤဘူၣ်ဘၣ် ဒီးဘၣ်ဆၣ်န့ၣ်န့ၣ် ယသးဆှၢယၤမးနီၤ ယသးဆှၢယၤလၢယကလဲၤဆူ MOB ဘၣ်န့ၣ်မး ယသးဆှၢယၤဒီးတၢ်တမံၤမ့ၢ်ယၤဒီးယဖိမုၣ်ပၢ်န့ၣ် ပတဲ 22 သီဘၣ်အီၤဒီးပလဲၤ ပလဲၤဒီး အဝဲ ပှၤဆှၢဂၤဘၣ်န့ၣ် ပှၤဆှၢလၢယဖိမုၣ်ပၢ်အမံၤနီၤ အဝဲသကိးဆှၢန့ၢ်တၢ်မၤ ဆှၢလၢမံၤဝဲန့ၣ်န့ၣ် အဝဲအမါပိာ်ပျဲၢ်အီၤန့ၣ်န့ၣ် အိၣ်လၢ 12 နံၣ်ကသ့ အဘၣ်လဲၤလၢ 18 နံၣ်န့ၣ် တလဲၤဝဲဒံးဘၣ်မးနီၤ တလဲၤဝဲဝဲ တၢ်မၤပိာ်တ့ၢ်ဝဲန့ၣ် ယဘၣ်တဲကကဲထီၣ်တၢ်ကီတၢ်ခဲ ပှၤကမၤ ပှၤကသံကွၢ်သံတီမး ဘၣ်န့ၣ် အခံ အသးအီၤန့ၣ် အမဲာ်သးအီၤန့ၣ်ပှၢ်ဒီး အတဂီၤန့ၣ်အိၣ်လၢဖိသၣ်အဂီၢ်စ့ၢ် ယဘၣ်ယဘၣ်ဖးယံၤ အဝဲလဲၤနုာ်လၢဘၣ်ဆၢကတီၢ် အဝဲဒၣ်တလဲၤနုာ်ဘူၣ်ဘၣ် ယအိၣ်လၢဘၣ်ဖဲယဃ့ဘါထုကဖၣ်လီၤနီၤ ဃ့ဘါထုကဖၣ်ဒီး အဝဲလဲၤနုာ်ဝဲလီၤ ဘၣ်မနုၤန့ၣ် အဝဲဒၣ်ကတလဲၤဘူၣ်လဲၤဘဲနၤ လဲၤနုာ်ဝဲ ဒီးယဃ့ဘါထုကဖၣ် ယအိၣ်ဒၣ်ချၢ ယဘါထုကဖၣ် ဘါထုကဖၣ် အိၣ်ကအိၣ်လၢမံးနံး 20 30 ဒီး အဝဲဟဲက့ၤထီၣ်လီၤဒီး န့ၣ်ဘၣ်နီၤ ယစံးဘျုးပသ့ကစၢ်ယွၤလီၤ ဘၣ်မနုၤန့ၣ်န့ၣ် ပှၤတဲလၢပှၤလဲၤထုးထီၣ်တၢ်န့ၣ် ဒ်တၢ်အနံၣ်တဖၣ်အနံၣ်ဘၣ်ဆၣ်န့ၣ်န့ၣ် ကစၢ်ယွၤအတၢ်မၤဂ့ၤလၢပှၤဟီၣ်ခိၣ်ချၢတံၤသကိး အတၢ်အဲၣ်တၢ်ယုၢ်ကီးတၢ်မၤစၢၤ ယစံးဘျုးစ့ၢ်ကီးတံၤသကိးဝဲန့ၣ်လီၤနီၤ ယဃ့ဘါထုကဖၣ်လၢအဂီၢ် ဖဲတၢ်လိၣ်နီၢ်နီၢ်အခါန့ၣ် အဝဲစ့ၢ်ကီး ကစၢ်ယွၤထိးဘၣ်အသးလီၤနီၤ အဃိသတးန့ၣ်န့ၣ် မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤ. အဃိသတးဒီး ပတၢ်အိၣ်မူပူၤန့ၣ် ပတၢ်မၤယိၤဘၣ်ဘီ ပတၢ်ကီတၢ်ခဲ ပမ့ၢ်တီၢ်လီၤလၢကစၢ်ယွၤအအိၣ် ပမ့ၢ်ပာ်သးန့ၣ် ကစၢ်ယွၤမၤစၢၤဘၣ်လီၤ. အဃိသတးန့ၣ်န့ၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ကီဖဲလဲၣ်သု ဟဲဆူယအိၣ်တက့ၢ် ယကဒုးအိၣ်ဝံသုလီၤန့ၣ် ကစၢ်ယွၤတဲတ့ၢ်ပှၤအသိးန့ၣ် ပဝဲသ့ၣ်တဖၣ်ပတၢ်အိၣ်မူန့ၣ် ပတၢ်ဝံတၢ်ယိးသ့ၣ်တဖၣ်န့ၣ် ပကဟဲပိာ်ဆူကစၢ်ယွၤအအိၣ်ဒီး ကစၢ်ယွၤကဝံသယုၢ်စ့ၢ်ကီးဒီး ကဖှံလီၤလၢပဂီၢ်ဒီး ပကမ့ၢ်ပှၤလၢအစံးဘျုးယွၤလီၤ. ယဒီးမၤကတၢၢ် လၢထါဖိတယုၢ်န့ၣ် တဲဝဲဒၣ်ဒ်လဲၣ်, ယွၤဟ့ၣ်တၢ်အါမံၤအကျါ စ့ၣ်ယဲၢ်မံၤဟ့ၣ်ဝဲနၤယၤ, ကါဒိၣ်ပဂီၢ်တၢ်ခဲလၢာ် ဟ့ၣ်ဆၢက့ၤယွၤသ့တလၢာ်. ဆၢကတီၢ်လၢအိၣ်ဒီးပှၤ ပကြၢးဟ့ၣ်ဆၢက့ၤလၢယွၤ, အိးထီၣ်ဖးယွၤလုၢ်ယွၤထါ, ထုကဖၣ်ဟ့ၣ်ဆၢက့ၤယွၤ. အဃိသတးန့ၣ် ပဘၣ်ထုကဖၣ်သပှၢ်ပှၢ်လီၤ. တၢ်ထုကဖၣ်န့ၣ် မၤမံမၤမုာ်ပသူၣ်ပသးအဃိသတးလီၤ. လၢခံကတၢၢ်ယအဲၣ်ဒိးမၤကတၢၢ်က့ၤလၢ ယဖိမုၣ်ဖိ အဝဲအဲၣ်ဒိးသးဝံၣ်တၢ်နီၤ, အဝဲအဲၣ်ဒိးသးဝံၣ်တၢ်အဃိသတးန့ၣ်န့ၣ် ခဲအံၤန့ၣ် ယအဲၣ်ဒိးမၤကတၢၢ်လၢအဝဲအတၢ်သးဝံၣ်ဖိနီၤ, ဝံသးစူၤကနၣ်လံအ့ၣ်. တၢ်ထုကဖၣ်န့ၣ်မၤမုာ်ပသးထီဘိနီၤ, တမ့ၢ်ပှၤတၢ်သးအုးတၢ်မဲာ်ထံမဲာ်နိဘၣ်နီၤ, ပတၢ်သးဝံၣ်ဖိအံၤန့ၣ် ပမ့ၢ်ကနၣ်အဖျၢၣ်ဖိန့ၣ် ပဒိးန့ၢ်ဘၣ် တၢ်သးမံတၢ်သးမုာ်သဂီၢ်လီၤ. အဃိသတးန့ၣ် ခဲအံၤန့ၣ် ယဖိမုၣ်ဖိ အဝဲကသးဝံၣ်ဝဲဒၣ်, ကသးဝံၣ်ဝဲဒၣ်န့ၣ်လီၤ. တၢ်ဘျုး.